မ်သုဘၣ်မုာ်ထီဘိတက့ၢ်. တနွံအံၤ ပကမၤလိသကိးခရံာ်အိၣ်ဖျဲၣ်အတၢ်ကစီၣ် လၢအမ့ၢ်ဝဲဒၣ် မူခိၣ်ဟီၣ်ခိၣ်ဒဲတံာ်တာ် ခရံာ်အိၣ်ဖျဲၣ်မ့ၢ်တၢ်လီၤလးအံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပမ့ၢ်အိၣ်ယံၤလိာ်သကိးပသးဘၣ်ဆၣ်က့န့ၣ်ဒီး ပအဲၣ်ဒိးမၤလိသကိးခရံာ်အိၣ်ဖျဲၣ်တၢ်ကစီၣ်, ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသးအံၤန့ၣ်လီၤ. ဒီးတနွံညါအံၤန့ၣ် ပကမၤလိသကိးခရံာ်အိၣ်ဖျဲၣ်တၢ်ကစီၣ် လၢမ့ၢ်ဝဲဒၣ်မူခိၣ်ဟီၣ်ခိၣ်ဒဲတံာ်တာ် ခရံာ်အိၣ်ဖျဲၣ်မ့ၢ်တၢ်လီၤလးအံၤန့ၣ်လီၤ. ပမိၢ်ပၢ်ဖံဖုတဲဝဲဒၣ်လၢမူခိၣ်ဟီၣ်ခိၣ်ဒဲတံာ်လီၤအသးလီၤ. လၢတၢ်န့ၣ်အဃိသတးဒီးခရံာ်အိၣ်ဖျဲၣ် မ့ၢ်ဝဲဒၣ်ကစၢ်ယွၤဟဲလီၤဒီးအုၣ်က့ၤခီၣ်က့ၤပှၤ အိၣ်ဒီးပှၤ မၤပူၤဖျဲးပှၤ ပှ့ၤက့ၤပှၤအဃိသတးဒီး ပစံးဘျုးက့ၤနၤလီၤ. ကတီၢ်နၣ်ရံၣ် ကစၢ်ယွၤကဆိၣ်ဂ့ၤက့ၤပှၤ အိၣ်ဒီးပှၤ လၢဘူၣ်သကိးဘါသကိး မၤလိသကိးကစၢ်အကလုၢ်ကထါပူၤသ့ မၤစၢၤက့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. တနံၤအံၤ ပကွဲးခရံာ်အိၣ်ဖျဲၣ်တၢ်ကစီၣ်တချုးဧါ, ဘၣ်ဆၣ်က့အီၤန့ၣ်ဒီး လၢတၢ်ဘူၣ်သကိးဘါသကိး ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသးအပူၤဒုဒီး ပအဲၣ်ဒိးမၤခရံာ်အိၣ်ဖျဲၣ်တၢ်ကစီၣ်, ဒီးတနံၤညါအံၤန့ၣ် ပမၤခရံာ်အိၣ်ဖျဲၣ်တၢ်ကစီၣ်ဝံၤလံခံခါလံ, တဝာ်တူၢ်လိာ်အိၣ်ဖျဲၣ်ခရံာ်, တဘျီတခီၣ်န့ၣ် ပတူၢ်လိာ်ပကစၢ်သးဘိယ့ၣ်ၡူးခရံာ်တဝာ်လီၤ. ခရံာ်အိၣ်ဖျဲၣ်တလၢပှဲၤဒ်အံၤန့ၣ်လီၤ. အခီပညီန့ၣ် ပသ့ၣ်ညါကစီဒီလီၤ. ဘၣ်ဆၣ်တလီၤတံၢ်ဘၣ်ပှၤအဃိမ့ၢ်ဂ့ၤ, လီၤတံၢ်စ့ၢ်မီၤန့ၣ်ဒီး ပတအဲၣ်ဒိးမၤဘၣ်ထွဲပသးအဃိမ့ၢ်ဂ့ၤ, တဘျီတခီၣ်န့ၣ် ပမၤတၢ်ခရံာ်အိၣ်ဖျဲၣ်တဝာ်လီၤ. ဒီးတၢ်ဂ့ၢ်ခံမံၤတမံၤအံၤန့ၣ်န့ၣ် ပမၤသးခုတသ့ကိၢ်ဂီၤဂီၤ, စိၤစိၤခရံာ်တဟဲဖျဲၣ်ထီၣ်အံၤန့ၣ်လီၤ. ပဝဲလၢအသးခုတသ့ခရံာ်အိၣ်ဖျဲၣ် မ့ၢ်တၢ်သးခုဖးဒိၣ်ကစီၣ်, ပအိၣ်ဒီးတၢ်သူၣ်ကိၢ်သးဂီၤ, ဒီးတၢ်ဘၣ်ယိၣ်ဘၣ်ဘီ ကစၢ်သးဘိယ့ၣ်ၡူးခရံာ်တအိၣ်ဖျဲၣ်ထီၣ်လၢပဂီၢ် အစိၤစိၤအဃၣ်ဃၣ်န့ၣ် ကစၢ်ယ့ၣ်ၡူးခရံာ်တအိၣ်ဖျဲၣ်လၢပဂီၢ်ဘၣ်လီၤ. သးခုတသ့ကိၢ်ဂီၤဂီၤ, စိၤစိၤခရံာ်တဟဲဖျဲၣ်ထီၣ်အံၤန့ၣ်လီၤ. ဒီးတဘျီညါအံၤဒုဒီး ပမၤလိသကိးကစၢ်သးဘိယ့ၣ်ၡူးခရံာ်အိၣ်ဖျဲၣ်အဂ့ၢ် လၢအမ့ၢ်ဝဲဒၣ် မူခိၣ်ဟီၣ်ခိၣ်ဒဲတံာ်တာ် ခရံာ်အိၣ်ဖျဲၣ်မ့ၢ်တၢ်လီၤလးလီၤ. လၢပဖိသၣ်ခ့ခါဆၢကတီၢ်န့ၣ်ဒီး ပဒိၣ်ထီၣ်သီအခ့ခါဆၢကတီၢ်ဒီး ပှၤလံာ်စီဆှံကၠိဖိယၤမ့ၢ်ဟဲဆူပသဝီ ဒီးမၤသူၣ်ခုသးခုသူၣ်ဖှံသးညီပှၤန့ၣ်ဒီး အဝဲသ့ၣ်တဖၣ်န့ၣ် တဲဒၣ်လၢ အကယ်၍ မိုးနှင့်မြေကြီး လက်ခုပ်တီးကြရင် လူသားပေါင်းတို့ ပြားပြစ် မိုးနှင့်မြေကြီးန့ၣ် ကလက်ခုပ်တီးကသ့ဧါ ဘၣ်ဆၣ်မ့ၢ်န့ၣ်ဒီး အဝဲသ့ၣ်တဲနံၤတဲအ့တၢ်ဒီး ပဘၣ်သးခုအီၤလီၤ. လူသားပေါင်းတို့ ပြားပြစ်လီၤ, ပြားပြစ် ဒီးပဘၣ်သးခုလီၤ. မိုးနှင့်မြေကြီး လက်ခုပ်တီး အဝဲသ့ၣ်တဖၣ်တဲနံၤပှၤဒီး ပဆိကမိၣ်တၢ်လၢဒၣ် အမ့ၢ်တၢ်နံၤတၢ်အ့အတၢ်ကတိၤလီၤ. ဘၣ်ဆၣ်က့န့ၣ်ဒီး ပကွၢ်က့ၤမိၢ်ပၢ်ဖံဖုမၤထါသ့ၣ်တဖၣ် ဒီးပထံၣ်ဘၣ်ဝဲဒၣ်လၢ ထါအိၣ်ဝဲဒၣ်လၢ ပှၤချုးန့ၢ်ထူမ့ၢ်မီၢ်နၤ, ပှၤချုးန့ၢ်ယွၤမ့ၢ်မီၢ်နၤ, အခီပညီန့ၣ် ကစၢ်ယွၤတ့လီၤပာ်လီၤပှၤဒီး ပချုးန့ၢ်ထူ ပချုးန့ၢ်ယွၤလီၤ. ပှၤချုးန့ၢ်ထူမ့ၢ်မီၢ်နၤ, ပှၤချုးန့ၢ်ယွၤမ့ၢ်မီၢ်နၤ, သ့ၣ်လၣ်ကတိၤနသ့ၣ်ညါ, ဝၣ်လၣ်ကတိၤနသ့ၣ်ညါ, အခီပညီန့ၣ် သ့ၣ်လၣ်န့ၣ် အခီပညီ မ့ၢ်ဒီးစၢ်လီၤန့ၣ် အဝဲအံၤန့ၣ်န့ၣ် တၢ်ယီၤထီၣ်သီဧါ, အဝဲပသ့ၣ်ညါလီၤ. အခီပညီန့ၣ် တၢ်စူၤလီၤအကတီၢ် သ့ၣ်လၣ်လါဟ့, သ့ၣ်လၣ်ကတိၤနသ့ၣ်ညါ, ဝၣ်လၣ်ကတိၤနသ့ၣ်ညါ, ဒီးတဲဒၣ်လၢတၢ်လၢမူဒီးဟီၣ်ခံခါ ဆံးအံၤကဒဲတံာ်သး, တၢ်လၢမူဒီးဟီၣ်ခံခါ, ဒီးအဝဲသရၣ်ထူလၢ်အံၤတဲဒၣ်လၢ အဝဲန့ၣ် ပှၤသုးခိၣ်ဖိယဲဒ်ဒီးတဟံးန့ၢ်ဝဲ, တၢ်ဝဲန့ၣ် ထါဝဲန့ၣ် တမ့ၢ်တတီ ဘၣ်ဆၣ်က့န့ၣ်ဒီး မူခိၣ်ဟီၣ်ခိၣ်ဒဲတံာ်သးကသ့ဒ်လဲၣ်, သ့ၣ်လၣ်ကတိၤတၢ် ဝၣ်လၣ်ကတိၤတၢ်ကသ့ဒ်လဲၣ်, ဘၣ်ဆၣ်က့အီၤန့ၣ်ဒီး တၢ်လၢအခီပညီအဒိၣ်အယိာ်အီၤန့ၣ် တၢ်ဆၢကတီၢ်အိၣ်အသးမၤအသးကဲန့ၣ် ပကွၢ်ဒီးပသ့ၣ်ညါလီၤ. တၢ်ကဂ့ၤထီၣ်ဧါ, တၢ်ကအၢထီၣ်ဧါ, တၢ်ကကဲဘျုးကဲဖှိၣ်ဧါ, တၢ်တကဲဘျုးကဲဖှိၣ်ဧါ, ဘၣ်ဃ့ၢ်မှံဟးဖျိးဧါ, ဘၣ်အိၣ်ဂၢၢ်ဆိးကျၢၤ အဃိသတးန့ၣ်ဒီး မိၢ်ပၢ်ဖံဖုမၤထါဒီးစံးဝဲဒၣ်လၢ ပှၤချုးန့ၢ်ထူမ့ၢ်မီၢ်နၤ, ပှၤချုးန့ၢ်ယွၤမ့ၢ်မီၢ်နၤ, သ့ၣ်လၣ်ကတိၤနသ့ၣ်ညါ, ဝၣ်လၣ်ကတိၤနသ့ၣ်ညါ, တၢ်လၢမူဒီးဟီၣ်ခံခါ ဆံးအံၤကဒဲတံာ်သး, တၢ်လၢမူခိၣ်ဒီးဟီၣ်ခိၣ် ဒဲတံၢ်သးဒုဒီး အခီပညီန့ၣ် ပကဆိကမိၣ်ခဲအံၤန့ၣ်နီၤ. ဘၣ်ဆၣ်မ်အါတက့ၢ်အံၤန့ၣ် ပထံၣ်လၢ မုၢ်နံၤမုၢ်ထီၣ် အခီပညီန့ၣ်န့ၣ် ကီၢ်မုၢ်နံၤကီၢ်မုၢ်ထီၣ် အရှေ့တိုင်းအယူအဆ အနောက်တိုင်းအယူအဆ အရှေ့တိုင်းရဲ့ ဓလေ့ထုံးစံ အနောက်တိုင်းဓလေ့ထုံးစံ တၢ်လီၤဆီဒ်န့ၣ်သ့ၣ်တဖၣ် အိၣ်သးပြၢလိာ်သကိးသး ဒီးအဝဲန့ၣ် မုၢ်နံၤကီၢ်မုၢ်နံၤကီၢ်မုၢ်ထီၣ် ဒုးလိာ်အသး ယၤလိာ်အသး ဒဲလိာ်အသး ထိလိာ်အသး ခးလိာ်အသး ဒီးအခီပညီန့ၣ်န့ၣ် မၤအၢမၤနးလိာ်အသး လၢအထူသနူသ့ၣ်တဖၣ်ဒ်လၢအဝဲပသ့ၣ်ညါလီၤ. ဒီးလၢ Socrates စီၤန့ၣ် အဝဲတဲဒၣ်လၢ မူခိၣ် မူခိၣ်န့ၣ်န့ၣ် အဝဲ the real world လီၤ. ဟီၣ်ခိၣ်အံၤန့ၣ် အဝဲတဲဒၣ်လၢ the shadow, the image of the real world လီၤ. အခီပညီ the shadow ဝဲန့ၣ်န့ၣ် ဟးဂီၤသ့ ဟါမၢ်သ့ အခီပညီန့ၣ် ဒံကွံာ်ဒံဖျိးဝဲသ့လီၤ. The real world လၢအမ့ၢ်ဝဲဒၣ်မူခိၣ်န့ၣ် ဟးဂီၤဝဲတသ့ လီၤမၢ်ဝဲတသ့ နီတဘျီဘၣ်. အဝဲ Socrates စီၤန့ၣ် အဝဲတဲဒံးဃာ်ဒ်န့ၣ်ဒီး အခီပညီန့ၣ် ကစၢ်သးဘိယ့ၣ်ၡူးခရံာ်ကဟဲလီၤန့ၣ် အဝဲပနၢ်ပၢၢ်သ့ ဒီးအဝဲသ့ၣ်န့ၣ်တဲဒၣ်လၢ ideas and form တၢ်လၢ ideas န့ၣ်န့ၣ် အခီပညီတဟါမၢ်နီတဘျီ တၢ်လၢ form န့ၣ်န့ၣ် အဝဲဟါမၢ်ဝဲသ့န့ၣ် အဃိသတးန့ၣ်ဒီး တၢ်နီၢ်နီၢ်အိၣ် တၢ်နီၢ်နီၢ်တအိၣ်ဘၣ်. မူခိၣ်အိၣ် ဟီၣ်ခိၣ်အိၣ်ဝဲလီၤ. အဝဲပမ့ၢ်ကွၢ်က့ၤဒီး ပသ့ၣ်ညါ အဃိသတးန့ၣ်န့ၣ်ဒီး ပကမၤလိသကိးဝဲန့ၣ်န့ၣ် ဟီၣ်ခိၣ်ဒဲတံၢ်လိာ်အသးခီဖျိ အလုၢ်အလၢ်ထူသနူဒဲလိာ်အသး ထိလိာ်အသးဒ်န့ၣ်စ့ၢ်နီၤ အခီပညီ တနူတခါဘၣ်တခါ communist စနစ် capitalist စနစ်စ့ၢ်န့ၣ်န့ၣ် အဝဲစ့ၢ်န့ၣ် ထီဒါလိာ်သကိးသး တၢ်ဃူတၢ်ဖိး ဒီးတၢ်ဒုးတၢ်ယၤသ့ၣ်တဖၣ် တၢ်ကူၣ်ဘၣ်ကူၣ်သ့ ဒီးပှၤမုၢ်နံၤဖိယဲန့ၣ် အဝဲသ့ၣ်အံၤန့ၣ်န့ၣ် အီၣ်တၢ်အဝံၣ်အဆၢ ပဝဲစ့ၢ်န့ၣ် ပအီၣ်တၢ်လၢပမၤနၢအုၣ်နၢပူၤမး ပအီၣ်ဘဲ ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ပထူပသနူလီၤဆီလိာ်သကိးသး ထီဒါလိာ်သကိးသး ဒီးဒ်န့ၣ်အသိးန့ၣ်ဒီး ကစၢ်ယွၤ အထူသနူ ကစၢ်ယွၤအဘီအမုၢ် ကစၢ်ယွၤအအိၣ်ဆိးအလီၢ်ပစိာ်အနုာ်စီဆှံ ဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ် တၢ်အိၣ်ဆိးအလီၢ်သ့ၣ်တဖၣ်စ့ၢ်ကီးန့ၣ် အလီၤဆီလိာ်သကိးသးလီၤ. အဃိသတးန့ၣ်ဒီး မ့တမ့ၢ်လၢ မူခိၣ်ဟဲနုာ်လီၤဆူဟီၣ်ခိၣ်ညါပူၤန့ၣ်ဒီး ဟီၣ်ခိၣ်ဝဲန့ၣ်န့ၣ် အခီပညီန့ၣ် ဂ့ၤထီၣ်ဝဲတသ့ဘၣ်လီၤ. ဒဲတံၢ်လိာ်သကိးသး ဒီးအခီပညီ ပှၤတနီၤနီၤန့ၣ်ကတူၢ်လိာ်လီၤ. ပှၤတနီၤနီၤဒုဒီးတတူၢ်လိာ် အခီပညီန့ၣ် အဃိသတးန့ၣ်န့ၣ်ဒီး ပကမၤလိသကိးတၢ်ဂ့ၢ်အံၤ တၢ်မၤလိတၢတမံၤအံၤန့ၣ်န့ၣ် မူခိၣ်ဟီၣ်ခိၣ်မ့ၢ်ယွၤတ့ၢ် တၢ်ခဲလၢာ်န့ၣ်ယွၤမၤသ့လီၤ. ဟီၣ်ခိၣ်ပိာ်ယွၤကျဲတသ့, မၤဟးဂီၤယွၤတၢ်ဘၣ်တ့လီၤ. ဟီၣ်ခိၣ်န့ၣ်ပိာ်ယွၤအကျဲတသ့, မၤဟးဂီၤကစၢ်ယွၤအတၢ်ဘၣ်တ့လီၤ. မူခိၣ်ဟီၣ်ခိၣ်န့ၣ်မ့ၢ်ကစၢ်ယွၤတ့အဃိသတးန့ၣ်ဒီး တၢ်ခဲလၢာ်န့ၣ် ကစၢ်ယွၤမၤသ့လီၤ. လံာ်စီဆှံအံၤန့ၣ်တဲဒၣ်လၢ မူခိၣ်အလီၢ်လံၤ ဟီၣ်ခိၣ်အလီၢ်လံၤ ကဒံကွံာ်ဒံကျိာ်ဖီလာ်ခဲဆ့ဒီး ယွၤကမၤက့ၤတၢ်အသီ အဝဲန့ၣ်အိၣ်ဝဲဒၣ်လီၤ. အဃိသတးန့ၣ်န့ၣ်ဒီး တၢ်လၢလံာ်စီဆှံပာ်လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. အဝဲန့ၣ်န့ၣ်မ့ၢ်ကစၢ်ယွၤအတၢ်ဘၣ်တ့လၢအလၢပှဲၤဝဲဃံလၤဝဲ, ဒီးအခီပညီန့ၣ် ဘၣ်ဆိၣ်ဂ့ၤဆိၣ်ဝါဝဲ မုာ်ဝဲခုၣ်ဝဲလီၤ. ဘၣ်ဆၣ်က့န့ၣ်ဒီး မုၣ်ကီၤလံၢ်အံၤန့ၣ် ဟဲမၤတံာ်တာ် ဒီးအခီပညီတၢ်ဘၣ်တ့စ့ၢ်န့ၣ် ဟးဂီၤက့ၤခဲလၢာ်ခဲဆ့ ဒီးအခီပညီန့ၣ်န့ၣ် တၢ်ဆူၣ်တၢ်မဲသ့ၣ်တဖၣ်ကဲထီၣ် အခီပညီန့ၣ် တၢ်သူတၢ်သၣ်သ့ၣ်တဖၣ်စ့ၢ်ကီးဟးဂီၤကွံာ် တၢ်ဘၣ်တ့သ့ၣ်တဖၣ်န့ၣ် ဟးဂီၤကွံာ် အဝဲပှၤကညီအတၢ်လီၤမၢ်န့ၣ် the fall of man အခီပညီ မိၢ်ဒိၣ်ပၢ်ဒိၣ်စ့ၢ်န့ၣ် အတၢ်မၤတၢ်အၢတၢ်သီအဃိသတးန့ၣ်ဒီး လဲၤကပာ်ကွံာ်ကစၢ်ယွၤအတၢ်သိၣ်တၢ်သီဒီး အခီပညီန့ၣ် ယွၤအတၢ်ဘၣ်တ့ ဒ်လၢမူခိၣ်အသိးဝဲန့ၣ်န့ၣ် ဟးဂီၤကွံာ်ဝဲ. အဃိသတး ကစၢ်သးဘိယ့ၣ်ၡူးခရံာ်စံးဝဲဒၣ် နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်အဘၣ်နသးအံၤန့ၣ်တက့ၢ်. အဝဲန့ၣ်ကစၢ်သးဘိယ့ၣ်ၡူးခရံာ် အဝဲဘါထုကဖၣ်လီၤ. ဒီးခဲအံၤန့ၣ် ပကွၢ်က့ၤအဆၢကတီၢ်ခဲအံၤဒီး လၢပဖိသၣ်ခါန့ၣ် မိၢ်ပၢ်ဖံဖုယဲတဲပှၤ ဒီးအခီပညီန့ၣ်န့ၣ် တၢ်အါတၢ်ဂီၢ်န့ၣ် အခီပညီန့ၣ် စ့တရွဲ ဝဲနအိၣ်မူသ့, နပှ့ၤအီၣ်တၢ် နလဲၤလၢ ဝ့ၢ်ညါပူၤနပှ့ၤအီၤတၢ်လၢဒီတစူၢ်အဂီၢ် ဒ်န့ၣ်စ့ၢ်ကီးန့ၣ်လီၤ. အခီပညီန့ၣ် ခဲအံၤ တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ ဒီးတၢ်တမုာ်တလၤသ့ၣ်တဖၣ်အိၣ်ထီၣ်ဝဲအါမး, တၢ်လၢ ပှၤကညီန့ၣ်န့ၣ် အိၣ်ဒၣ်ကသ့မၤဟးဂီၤက့ၤ အတၢ်ဘၣ်တ့, ပှၤကညီန့ၣ်အိၣ်ဒီးတၢ်သူၣ်လီသးကွံ, အိၣ်ဒီးအခီပညီန့ၣ် တၢ်ပာ်ထီၣ်ထီအသး တၢ်ချုးလီၤထဲအဘျုး တၢ်ဆိကမိၣ်ဒိၣ်ထီလီၤအသးအဃိသတးန့ၣ်န့ၣ်ဒီး ယွၤအတၢ်ဘၣ်တ့ယဲန့ၣ်န့ၣ် အဝဲအံၤန့ၣ်ဟးဂီၤကွံာ်ဝဲ, အဝဲအံၤန့ၣ်န့ၣ် မ့ၢ်ဒၣ်ပတၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ခီဖျိဝံစံးသ့ၣ်ညါဝဲ ဖိကဟဲလီၤမၤလိာ်ကျဲအံၤန့ၣ်လီၤ. အခီပညီဖီခိၣ်ဖိ ပကျဲပကပိာ်သ့ၣ်တဖၣ်တလိၤ, အိၣ်လၢတၢ်တီတၢ်လိၤတလီၤတံၢ်လီၤဆဲး, အဃိသတးန့ၣ်တထီၣ်ဘး, ဒီးအဃိသတးန့ၣ်ဒီး ပမၤထါဒီးပစံးလၢခီဖျိဝံစံးသ့ၣ်ညါဝဲ ဖိကဟဲလီၤမၤလိာ်ကျဲန့ၣ်လီၤ. ဖိဟဲအိၣ်ဖျါထီၣ်ဖဲဝ့ၢ်ကီၢ်ယူဒၤဘ့ၣ်သလ့ဃ့ၢ်, အခီပညီတၢ်လၢဝံန့ၣ်န့ၣ် တတဲနါစူၢ်နါစိၤတၢ်, ဝံန့ၣ်န့ၣ် ဝံယၡါယၤန့ၣ် တဲဒံးဃာ်ဝဲဒၣ်, အခီပညီန့ၣ် ပမုၣ်ကနီၤတဂၤကဒၢထီၣ်ဒီးကဆံးစၢ်န့ၣ် အဖိခွါဒီးတၢ်ကယုၢ်အမံၤလၢ အ့မၤနူၤအ့လးလီၤ. အခီပညီန့ၣ် အဝဲန့ၣ်မ့ၢ်ယွၤအိၣ်ဒီးပှၤအံၤန့ၣ်လီၤ. ဒီးဝံတဲစ့ၢ်ကီးလၢ ဖိသၣ်တဂၤကအိၣ်ဖျဲၣ်လၢပဂီၢ် တၢ်ကဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကွီၢ်လၢဖံဘၣ်ခိၣ်ဒီးတၢ်ကိးအမံၤလၢတၢ်လီၤလး အခီပညီန့ၣ်န့ၣ် ပဝဲပဖိယဲမံၤအိၣ်ဖျဲၣ်ထီၣ်ဝံၤမး, အခီပညီပိာ်မုၣ်ပိာ်ခွါ ပကကိးအမံၤဒ်လဲၣ်တဘျီဃီဒီး ပချုး, အခီပညီန့ၣ် တၢ်လၢပကကိးအဂ့ၤကတၢၢ် အဝဲပဖိအိၣ်ဖျဲၣ် ခဲအံၤန့ၣ်န့ၣ် ဝံယဲန့ၣ် ကတိၤဆိကမိၣ်လၢကစၢ်ယ့ၣ်ၡူးခရံာ်အဂ့ၢ်လၢအပူၤကွံာ်အနံၣ် အခီပညီ 800 600 ရဲၣ်န့ၣ် အဝဲတဲဒၣ်လၢဖိသၣ်တဂၤကအိၣ်ဖျဲၣ် ဒီးတၢ်ကယုၢ်အမံၤလၢ တၢ်လီၤလးပှၤကူၣ်လိာ်တၢ် တၢ်ဆူးကဆၢ တၢ်ဆူးကဆၢစိဃာ်ပာ်တၢ်ဃူတၢ်ဖိးပဒိၣ်ဖးဒိၣ်အဘီအမုၢ် ဒိၣ်ထီၣ်လဲၢ်ထီၣ်ဒီးတၢ်ဃူတၢ်ဖိးန့ၣ် အကတၢၢ်တအိၣ်ဘၣ် လၢစီၤဒၤဝံးအလီၢ်ပစိာ်အဖီခိၣ်, ဒီးလၢဘီမုၢ်အဖီခိၣ် ကမၤအီၤလၢအဂၢၢ်အကျၢၤ ဒီးမၤအီၤခၢၣ်သနၢၣ်လၢ တၢ်စံၣ်ညီၣ်ဒီးတၢ်တီတၢ်လိၤတုၤဆူညါလီၤစိၤလီၤထီလီၤ. တၢ်သုးမုၢ်ဂီၢ်မုၢ်ယွၤအသးဆူၣ်မၤတၢ်န့ၣ်လီၤ. အဃိသတးန့ၣ်ဒီး ဖိသၣ်တဂၤလၢကအိၣ်ဖျဲၣ်ထီၣ်န့ၣ်န့ၣ် အဝဲအဘီအမုၢ် အက့ၢ်အဂီၤ တၢ်ကအိၣ်သးခဲလၢာ်ခဲဆ့န့ၣ် ဝံအံၤန့ၣ် ကတိၤဆိဒံးဃာ်, အဃိသတးန့ၣ်တဲဒၣ်လၢ ပမုၣ်ကနီၤတဂၤကဒၢထီၣ်, ဒီးကဆံးစၢ်န့ၢ်အဖိခွါ ဒီးယုၢ်ဝဲအမံၤလၢ အ့မၤနူၤအ့လးလီၤ. အခီပညီန့ၣ်မ့ၢ် ယွၤအိၣ်ဒီးပှၤလီၤ. တၢ်ဝံစံးဒံးဃာ် ဒီးအဝဲအံၤန့ၣ်န့ၣ် လၢဝံ, ဒီးလၢဝံမံကၤညါပူၤန့ၣ် နဲဒၣ်ဘ့းသလ့ဃ့ၢ် အ့ဖြၣ်သးဧၢ, နစံးလၢယူဒၤအကထိတဖၣ်အကျါဘၣ်ဆၣ်ဒီး, အခီပညီန့ၣ် ဝ့ၢ်ယဲန့ၣ်မ့ၢ်ဒၣ်ဝ့ၢ်စံကိးလၢ ယူဒၤအဝ့ၢ်လၢအကထိတဖၣ်အကျါဘၣ်ဆၣ်ဒီး ပှၤကဟဲထီၣ်လၢနပူၤဆူယအိၣ်လၢကဲထီၣ် ပှၤပၢတၢ်လၢအံၣ်စရ့လးအဖီခိၣ်လီၤ. ပှၤတဂၤန့ၣ် ဟဲလၢပျၢၤလံၤလံၤ လၢမုၢ်နံၤ လၢတၢ်လီၤထူလီၤယိာ်န့ၣ်လီၤ. ဝ့ၢ်ဘ့းသလ့ဃ့ၢ်ကီၢ်ယူဒၤန့ၣ် အဝဲဘၣ်တၢ်တဲဆိဒံးဃာ်အီၤ လီၤတံၢ်လီၤဆဲး ဒီးတုၤမ့ၢ်အဆၢကတီၢ်ဘူးထီၣ်ဒီး အဝဲအံၤန့ၣ်န့ၣ် အဝဲမူခိၣ်ကလူးအံၤန့ၣ် ဟဲမၤလီၤတံၢ်ယံာ်တၢ်ဝဲ, ဒီးဖဲနီၢ်မၤရံ ဘၣ်တၢ်အဲၣ်တီ စီၤယိၤသးဘၣ်တၢ်အဲၣ်တီဒီးနီၢ်မၤရံခ့ခါဆၢကတီၢ်, အဝဲအံၤစ့ၢ်န့ၣ်န့ၣ် ပထံၣ်ဘၣ်လၢ မူခိၣ်ကလူးဟဲဒီးတဲစံးဘၣ် စီၤယိၤသး လၢနဟံးန့ၢ် နမါနီၢ်မၤရံန့ၣ် ပျံၤတၢ်တဂ့ၤ. လၢတၢ်မံမီၢ်အပူၤ ကစၢ်ယွၤအကလုၢ်တဂၤလီၣ်ဖျါထီၣ်အသးလၢတၢ်မံမီၢ်အပူၤဒီးစံးဝဲဒၣ် စီၤဒၤဝံးဖိခွါစီၤယိၤသးဧၢ, နဟံးန့ၢ်နမါနီၢ်မၤရံန့ၣ် ပျံၤတၢ်တဂ့ၤ. ဝံစံးထံၣ်ဃာ်တၢ်, ဝံအလီၢ်ခံန့ၣ် မူခိၣ်ကလူးစၢ်မီၤန့ၣ် ဟဲဒီးတဲဖျါထီၣ်တၢ်, အဝဲစ့ၢ်န့ၣ်မ့ၢ်ဒၣ် တၢ်လီၤတံၢ်လီၤဆဲး လၢကမၤအသးလၢအပူၤကွံာ်, အပူၤကွံာ်, ဒီးအခဲအံၤ အကတီၢ်ဒၣ်လဲာ်န့ၣ် အဝဲအံၤန့ၣ်န့ၣ် မူခိၣ်ကလူးဟဲတဲဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး နမ့ၢ်တသ့ၣ်ညါဝံတၢ်ကတိၤ, နမ့ၢ်တနာ်ဝံတၢ်ကတိၤ, နမ့ၢ်တနာ်လံာ်စီဆှံတၢ်ကွဲး မူခိၣ်ဟီၣ်ခိၣ်ဒဲတံၢ်သးစၢ် တၢ်မနုၤမးတဘၣ်ဃးလၢနၤ, ယွၤဟဲလီၤဒ်သိးကုၢ်က့ၤခီၣ်က့ၤနၤ ယွၤအဖိခွါ ပျဲလီၤဝဲ ဒ်သိးဒီးကဟဲဒီး လိၣ်ထီၣ်အသးလၢပှၤကညီန့ၣ်နီၤ, အဝဲလံာ်စီဆှံန့ၣ် ပတဲဒၣ်လၢ incarnation, incarnation ဒီးလၢအခီပညီန့ၣ်န့ၣ် ပတဲဒၣ်လၢ မူခိၣ်ထူၣ်ဖျိယွၤဟဲလီၤ, ယီၢ်လီၤကတြူၢ်ဒိၣ်အဖီ, မူခိၣ်ထူၣ်ဖျိယွၤဟဲဟး, ယီၢ်လီၤကတြူၢ်ဒိၣ်အဖး, incarnation န့ၣ် ဝဲန့ၣ် ပတဲတဘီ ယီၢ်လီၤလီၤ, ယီၢ်လီၤလိၣ်ထီၣ်အသးလၢပှၤကညီ, ယီၢ်လီၤဟီၣ်ခိၣ်အိၣ်မူလၢပှၤဟီၣ်ခိၣ်ဖိအသိးအကျါ, အဝဲနမ့ၢ်တနာ်မိၢ်ပၢ်ဖံဖုသ့ၣ်တဖၣ်အတၢ်စံးတၢ်ကတိၤမ့ၢ် ဝံသ့ၣ်တဖၣ်အတၢ်စံးတၢ်ကတိၤလၢအကမၤတၢ်လီၤတံၢ်လီၤဆဲးဘၣ်အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖျဲၣ်ထီၣ်ဝဲအံၤန့ၣ်န့ၣ် အခီပညီတထိးဘၣ်နသး တမၤအသးလၢနပူၤနီတမံၤဘၣ်အံၤန့ၣ်လီၤ. အဃိသတးဒီး ပကလဲၤဆူတၢ်မၤလိသၢမံၤတမံၤအံၤန့ၣ်န့ၣ် မူခိၣ်စီၤပၤအိၣ်ဖျဲၣ်ထီၣ်, ကျီၢ်တဲကူပူၤအီၣ်ဆၣ်လီၤ, ဃူဖိးဟီၣ်ခိၣ်လၢပှဲၤမး, မူခိၣ်ဟီၣ်ခိၣ် ဒဲတံၢ်သးအံၤန့ၣ်လီၤ. အဝဲတၢ်ဃူတၢ်ဖိး တၢ်လၢတၢ်ပှဲၤ တၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်လၢတၢ်ပှဲၤ မူခိၣ်အတၢ်လၢတၢ်ပှဲၤ ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ် ဒ်နဘၣ်နသးအဝဲန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖျဲၣ်ဝဲန့ၣ် အဝဲဒၣ် မ့ၢ်ဝဲဒၣ်မူခိၣ်အတၢ်လၢတၢ်ပှဲၤ လၢအကမၤက့ၤအသး အကဒဲတံၢ်က့ၤအသး ဒီးအခီပညီန့ၣ်န့ၣ် အကလိၣ်ထီၣ်အသး ကကဲထီၣ်အသး ကသူၣ်လီၤအသး အဝဲန့ၣ် ပှၤကညီဆၢန့ၣ် ကူၣ်ထီၣ်တၢ်အၢတၢ်သီတဘျီဃီဒီး မုၢ်မဆါတနံၤ ဒုးလီၤယၤလီၤအသး အခီပညီ မၤသံမၤဂီၤလီၤအသး လီၤမုၢ်လီၤဖှီၣ်ဒီးတၢ်တနံၤညါအံၤန့ၣ် လီၤဆီဒၣ်တၢ်လၢ အံၣ်စရ့လးတခီဒီး Palestine ဆၢန့ၣ် ဒုးလီၤအသး အဝဲဆၢန့ၣ်ဒီး ပကွၢ်လၢတၢ်သူၣ်ထီၣ်ဘှီထီၣ်ဆၢန့ၣ် လီၤမုၢ်လီၤဖှီၣ်ခဲလၢာ်ခဲဆ့ ဒီးဒ်န့ၣ်အသိးန့ၣ်ဒီး ပှၤ ခီပညီန့ၣ် လီၤတိၢ်လီၤစ့ဆၢ ကၠါဖၠၣ်ယဲတၢ်ယဲမနုၤမတၤ တၢ်သူၣ်ထီၣ်ဆၢန့ၣ် လီၤမုၢ်လီၤဖှီၣ် ဒီးအခီပညီန့ၣ်န့ၣ် တၢ်ခးလီၤမ့ၣ်ပိၢ်ရၤသ့ၣ်တဖၣ်ဒီး အခီပညီန့ၣ် တၢ်ဆါဟံၣ်မ့ၢ်ဂ့ၤ ဟံၣ်ဧိၤဃီဧိၤ ကၠိကီၢ်ဧိၤသ့ၣ်တဖၣ် အဝဲတၢ်ဘါယွၤကၠိသ့ၣ်တဖၣ် လီၤမုၢ်လီၤဖှီၣ် ဒီးပဒီပုၢ်ဒီဝဲၢ်သ့ၣ်တဖၣ် ဘၣ်ဃ့ၢ်မှံဟးဖျိး အဝဲန့ၣ် တၢ်စုကဝဲၤန့ၣ်န့ၣ် မၤတၢ်လီၤတံၢ်သ့ ဒီးဒ်န့ၣ်အသိးန့ၣ်န့ၣ် တၢ်အဲၣ်တၢ်ကွံ တၢ်တီတၢ်လိၤ တၢ်ဃူတၢ်ဖိးန့ၣ် မၤတၢ်လီၤတံၢ်သ့န့ၣ် အန့ၣ်တက့ၢ်လီၤ. ဘၣ်ဆၣ်မ်န့ၣ် လိၣ်ဘၣ်ဝဲဒၣ်လၢ နကတူၢ်လိာ်က့ၤလီၤ. နမ့ၢ်တူၢ်လိာ်က့ၤအဃိသတးန့ၣ်ဒီး တၢ်တီတၢ်လိၤ တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်စီတၢ်ဆှံ တၢ်မၤဂ့ၤမၤဘျုးမၤစၢၤလိာ်သကိးသး မုၢ်မဆါညါ ပှၤဘၣ်ဃ့ၢ်မှံဟးဖျိးအါမးလီၤ. ဘၣ်ဆၣ်က့အီၤန့ၣ်ဒီး ပှၤသူၣ်အိၣ်သးအိၣ်ဒီးမၤစၢၤဆီၣ်ထွဲသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမးအံၤန့ၣ်လီၤ. အဃိသတးန့ၣ်ဒီး မူခိၣ်စီၤပၤအိၣ်ဖျဲၣ်ထီၣ် ကျီၢ်တဲကူပူၤအီၣ်ဆၣ်လီၢ်လီၤ. လၢဘ့းသလ့ဃ့ၣ် ကျီၢ်တဲပူၤလီၤ. နမ့ၢ်သးအိၣ်အီၤန့ၣ် နလဲၤသ့ဒၣ်တန့ၢ်န့ၣ်လီၤ. ဃူဖိးအုၣ်ခီၣ်လၢပှဲၤမး အဝဲဟဲအိၣ်ဖျဲၣ်ထီၣ် ဒ်သိးဒီးကဟ့ၣ်က့ၤပှၤ အဝဲန့ၣ်န့ၣ် လၢလံာ်လူၤကၣ်အဆၢဒိၣ် 20 ညါပူၤန့ၣ် တဲဒၣ်လၢ တဲဝဲစံးဘၣ်သုလၢတၢ်သးခုဖးဒိၣ်အကစီၣ်လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, တနံၤအံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်လၢသုဂီၢ်လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. အဃိသတးန့ၣ်ဒီး မူခိၣ်ကလူးစၢ်မီၤန့ၣ် ဟဲတဲဒံးဃာ်ပှၤလၢတၢ်သးခုဖးဒိၣ်အကစီၣ် လၢမူခိၣ်တၢ်လၢတၢ်ပှဲၤအံၤန့ၣ် ဟဲလီၤဝဲဒၣ်လၢဟီၣ်ခိၣ်အလိၤ လၢပကစၢ်သးဘိယ့ၣ်ၡူးခရံာ်လၢအမ့ၢ်ဝဲဒၣ် မူခိၣ်အစီၤပၤ ဟီၣ်ခိၣ်အစီၤပၤ တၢ်ဃူတၢ်ဖိးအစီၤပၤ တၢ်အဲၣ်တၢ်ကွံအကစၢ် လၢအဟဲဒီးလိၣ်ထီၣ်အသး အိၣ်ဒီးအစိကမီၤ အိၣ်ဒီးအလၤကပီၤ လၢတၢ်အဲၣ်တၢ်ကွံအပူၤန့ၣ် ဟဲလီၤဒီးအုၣ်က့ၤခီၣ်က့ၤပှၤ အဝဲ ဃူဖိးအုၣ်ခီၣ်လၢပှဲၤမး တၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်အဲၣ်တၢ်ကွံ တၢ်အုၣ်က့ၤခီၣ်က့ၤ တၢ်ထူၣ်ဖျဲးထီၣ်ကွံာ်လၢတၢ်အၢတၢ်သီတၢ်ဒဲးဘးခဲလၢာ်ခဲဆ့န့ၣ်န့ၣ် အိၣ်ဝဲဒၣ်လၢပကစၢ်သးဘိယ့ၣ်ၡူးခရံာ်အပူၤလီၤ. မူခိၣ်ဟီၣ်ခိၣ် ဒဲတံၢ်အသးအံၤန့ၣ် မ့ၢ်ဒ်သိးဒီးကဟ့ၣ်က့ၤပှၤ မူခိၣ်အတၢ်မ့ၢ်တၢ်တီ ဒ်သိးပသုတအိၣ်မူဖဲဒၣ်ပသးလၢာ်တဂ့ၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. မိၢ်ပၢ်ဖံဖု စံးပာ်ဝဲဒၣ်လၢမူခိၣ်ထူၣ်ဖျိယွၤဟဲလီၤလီၤ. မိၢ်ပၢ်ဖံဖုစံးဘၣ်ပှၤလၢ အခီပညီန့ၣ်န့ၣ် နချုးန့ၢ်ထူ ချုးန့ၢ်ယွၤလီၤ. မူခိၣ် တဲစံးဝဲပှၤလၢပှၤချုးန့ၢ်ထူ မ့ၢ်ဝဲနၤလီၤ. ပှၤချုးန့ၢ်ယွၤ မ့ၢ်ဝဲပှၤလီၤ. အဃိသတးန့ၣ် ပချုးန့ၢ်ကစၢ်ယွၤ သ့ၣ်လၣ်ဟူးဝၣ်လၣ်ဟူး ပသ့ၣ်ညါ, ဒီးကစၢ်သးဘိယ့ၣ်ၡူးခရံာ်ဟဲလီၤန့ၣ် ပဘၣ်သ့ၣ်ညါလီၤ. ပကတူၢ်လိာ်က့ၤအီၤလၢတၢ်သူၣ်ခုသးခု သူၣ်ဖှံသးညီ တၢ်တီတၢ်လိၤ တၢ်ဂ့ၤတၢ်ဝါ တၢ်စီတၢ်ဆှံအပူၤ ဒီးမူခိၣ်တၢ်လၢတၢ်ပှဲၤသ့ၣ်တဖၣ်အံၤ ကလီၤဘၣ်လၢပှၤကိးဒံကိးနီၢ်ဒဲးအလိၤ ပှၤတဂၤဘၣ်တဂၤ မ့ၢ်ပဟံၣ်ဖိဃီဖိ ဒူၣ်ဖိထၢဖိ ဒူသိးတၢ်အိၣ်ဖှိၣ်ဖိ ဒီးပကီၢ်ခွ့စၢၣ် ပပှၤကလုာ်ဒီးပထံပကီၢ်တဘ့ၣ်အံၤ လိၣ်စိၤစိၤဃၣ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.